တၢ်ဘၣ်သးအသးလီၤ. ဒီးပစံးဘျုးယွၤန့ၣ် မ့ၢ်စ့ၢ်ကီး တၢ်လၢပဟ့ၣ်ဆၢက့ၤတၢ်ဆူကစၢ်ယွၤ, ခီမ့ၢ်န့ၣ် ပပလၢၢ်ဘၣ်ကစၢ်ယွၤအဘျုးအဃိဒီး ပဟ့ၣ်ဆၢက့ၤအီၤလၢတၢ်စံးဘျုးစံးဖှိၣ် ဒီးဒ်န့ၣ်အသိး ပစံးဘျုးကစၢ်ယွၤန့ၣ် မ့ၢ်ခီဖျိစ့ၢ်ကီးဝဲဒၣ်လၢ ပဃ့န့ၢ် ပဒိးန့ၢ်ဘၣ် ပကဒိးန့ၢ်အါထီၣ်ကဒီးတၢ်ဘျုးတၢ်ဆိၣ်ဂ့ၤ ဖဲလၢယွၤအအိၣ်အဃိဒီး စီၤပီလူး အဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲလံာ်ပရၢဆူ အပျဲၢ်အဘီၣ် ဒီးအိၣ်လၢသ့းစၤလနံသ့ၣ်တဖၣ်အအိၣ်အဃိဒီး ပစံးဘျုးယွၤန့ၣ်မ့ၢ်တၢ်အဂ့ၤနီၤ. ကဲ တၢ်ဆူညါတမံၤအံၤန့ၣ် မ့ၢ်တၢ်လၢ တနံၤညါအံၤန့ၣ် မ့ၢ်ဝဲဒၣ် လံာ်မုၢ်ဖိ ကိးမံၤမတၤ Dorothy. Dorothy. ကဲ ပလံာ်မုၢ်ဖိ Dorothy အနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ်လွံၢ်ဝီတဝီနီၤ. အဃိဒီးထါစံးထီၣ်ပတြၢၤ 127 အဆၢဖိ 3 န့ၣ် တဲပှၤဒ်လဲၣ်. ဖိပလံၤမ့ၢ်တၢ်န့ၢ်သါဖဲလၢယွၤ, ဒီးပှၤဒၢလီၤအတၤသၣ်န့ၣ်မ့ၢ်တၢ်အဘူးအလဲလီၤ. ခီပညီန့ၣ် ပဖိပလံၤလၢ ပထီၣ်ဖိန့ၢ်အီၤ တဂၤဂ့ၤ ခံဂၤဂ့ၤ သၢဂၤဂ့ၤ လွံၢ်ဂၤဂ့ၤ ပှဲၤဂၤဂ့ၤန့ၣ် အဃိန့ၣ်မ့ၢ်ဝဲဒၣ် တၢ်ဘူးတၢ်လဲလၢကစၢ်ယွၤဟ့ၣ်ပှၤ လၢပနီၢ်ဒီမါခံဂၤအံၤ ပဒိးန့ၢ်ဘၣ်အီၤ အဃိဒီး လံာ်စီဆှံစ့ၢ်ကီးန့ၣ် တဲပှၤ ဟ့ၣ်ဂံၢ်ဟ့ၣ်ဘါပှၤလၢ ဖိပလံၤလၢပဒိးန့ၢ်အီၤတဖၣ် မ့ၢ်တၢ်ဆိၣ်ဂ့ၤလီၤ. မ့ၢ်လၢတၢ်အဘူးအလဲ အဃိဒီးတၢ်အဘူးအလဲတဖၣ်အံၤန့ၣ် ပကဘၣ်သးခု ဒီးဘၣ်စံးဘျုးယွၤ. တၢ်ဆူညါတမံၤအံၤန့ၣ် မ့ၢ်တၢ်မနုၤလဲၣ်. ဒ်လံာ်စီဆှံတဲ ပဖိပလံၤမ့ၢ်တၢ်န့ၢ်သါဟဲလၢယွၤ အဃိန့ၣ် တၢ်န့ၢ်သါလၢကစၢ်ယွၤဟ့ၣ်ပှၤတဖၣ်အံၤန့ၣ် အဃိန့ၣ် ပဘၣ်မၤအီၤဒ်လဲၣ်. အဃိန့ၣ် မ့ၢ်တၢ်ဆိၣ်ဂ့ၤ ယွၤတၢ်ဆိၣ်ဂ့ၤအဃိဒီး ပဘၣ်ကတဲာ်ကတီၤအီၤ, ပဘၣ်ကဟုကယာ်အီၤ, ဒီးပဘၣ်ပာ်လုၢ်ပာ်ပှ့ၤအီၤ. ခဲအံၤန့ၣ် ပဟဲတုၤလၢကလီၤဝါအကီၢ်န့ၣ် အဝဲပာ်ဒိၣ်အဖိသၣ်ဂ့ၤဒိၣ်မးလီၤ. နမၤမ့ၢ်တဘၣ်န့ၣ် အဝဲ ထုးကွံာ်နတၢ်လီၤ. အဃိဒီးတၢ်ဝဲအံၤ မ့ၢ်တၢ်လၢအလီၤပျံၤက့ၤ, ပမ့ၢ်ကွၢ်လၢကျဲတဘီန့ၣ် အဝဲခီပညီန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ပာ်လုၢ်ပာ်ပှ့ၤဖိသၣ်က့ၤ. ဒ်န့ၣ်အသိးလီၤ. လၢလံာ်စီဆှံအပူၤစ့ၢ်ကီး ဖဲလံာ်မးသဲအဆၢဖးဒိၣ် 19 အဆၢဖိ 14 ဖဲန့ၣ်တဲဝဲဒၣ်, အဝဲန့ၣ် ဖိဒံဖိသၣ်တဖၣ်အဂ့ၢ်လီၤ. ဖဲကစၢ်ယ့ၣ်ၡူးခရံာ်ဟီၣ်တရါတၢ်အဆၢကတီၢ်န့ၣ် မိၢ်တဖၣ် ဟဲစိာ်ဝဲဒၣ်ဖိတဖၣ် အတၢ်မုၢ်လၢ်အဲၣ်ဒိးဝဲလၢကစၢ်ယ့ၣ်ၡူးခရံာ်ကဘၣ်ဆိၣ်ဂ့ၤဖိသၣ်, မ့မ့ၢ်အဂုၤအဂၤ အဃိပကတဲတ့ၢ်မးလီၤ ပၢ်မ့ၢ်န့ၣ်ပိာ်ခွါ, အဝဲတဖၣ်န့ၣ်ထံၣ်ဝဲ ဖိသၣ်တဖၣ်န့ၣ် ရှုံး တံာ်တာ် အဃိဒီးအဝဲတဲ တဘၣ်ပျဲဖိသၣ်ဟဲလၢ ကစၢ်ခရံာ်အအိၣ်တဂ့ၤ, ဘၣ်မနုၤအဃိန့ၣ် ကစၢ်ခရံာ်ကဟီၣ်တရါတၢ်, အဃိဒီးတံာ်တာ်, ဘၣ်ဆၣ်နာ်က့တုၤ ကစၢ်ခရံာ်နၢ်ဟူဝဲထံၣ်ဝဲအီၤန့ၣ် အဝဲတကဲဘၣ်, အဝဲတဲဒ်လဲၣ်, ပျဲဖိသၣ်တဖၣ်န့ၣ် ဟဲဆူယအိၣ်တက့ၢ်, ဒီးတြီတဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်မ့ၢ်မူခိၣ်အဘီဖိမုၢ်ဖိ, အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်ဖိသၣ်လီၤ. ဘၣ်မနုၤပတဲလၢကစၢ်ခရံာ်အဲၣ်ဖိသၣ်လဲၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဟဲအိၣ်ဖျဲၣ်ထီၣ်ဝဲဒ်ဟီၣ်ခိၣ်ဖိအသိး ကဲဖိသၣ်က့ၤ, အဝဲဖဲအိၣ်ဖျဲၣ်အခါန့ၣ် ပထံၣ်ဘၣ် နပဖးဒီး ပထံၣ်ဘၣ်စ့ၢ်ကီးလၢတၢ်ဂီၤပူၤ, အဝဲအိၣ်ဖျဲၣ်အခါန့ၣ် ပှၤမၤကူမ့ၢ်ဂ့ၤ, ပှၤကွၢ်သိမ့ၢ်ဂ့ၤ, ကလူတဖၣ်မ့ၢ်ဂ့ၤန့ၣ် အဲၣ်ဘၣ်အီၤဟဲ ဘူၣ်ထီၣ်ဘါထီၣ်အီၤ, ပှၤမၤကူတဖၣ်န့ၣ် ဟဲမၤဘူၣ်အီၤလၢတၢ်လုၢ်ဒိၣ်ပှ့ၤဒိၣ်ထူလီၤဘၣ်ဒီးမူရၤ, အဃိန့ၣ်ပာ်ဖျါထီၣ်ဝဲဒၣ်တၢ်အဲၣ်, အဃိဒီးကစၢ်ယ့ၣ်ၡူးခရံာ်သ့ၣ်ညါဝဲတၢ်အဲၣ်အဃိဒီး ဖိသၣ်တဖၣ်န့ၣ် မိၢ်ပၢ် ဒုးအလိၤဘၣ်ဆၣ်နာ်က့ဒီး ကစၢ်ယ့ၣ်ၡူးခရံာ်တဲအီၤ, တြီဖိသၣ်တဂ့ၤ, မၢဟဲဆူယအိၣ်ဒီး ဘၣ်မနုၤအဃိလဲၣ်, မ့ၢ်မူခိၣ်အဘီဖိမုၢ်ဖိ, ဖိသၣ်တဖၣ်န့ၣ် မိၢ်တဖၣ်ဟဲစိာ်ဖိသၣ်ဆူကစၢ်ယ့ၣ်ၡူးခရံာ်အအိၣ်ဖဲန့ၣ်အခါန့ၣ် လံာ်စီဆှံပူၤတဲဝဲ ဒီးပာ်ထီၣ်စုလၢအလိၤ, အဃိန့ၣ်ပာ်စုလၢအလိၤန့ၣ် ဘါထုကဖၣ်တၢ် ဝံၤဒီးပျဲလီၤက့ၤဖိသၣ်, အဃိန့ၣ်ဖိသၣ်ဒ်အကျိၤအကျဲဒီး ကလူးခိၣ်လူးကွဲကဟးဒၣ်ဝဲ ဒ်န့ၣ်အဃိဒီး တၢ်ဝဲန့ၣ်မ့ၢ်တၢ်မၤလိယ့ၤ, အဃိဒီး ဒ်န့ၣ်အသိးလီၤ. ပဝဲနၤယၤ ပအိၣ်ဒီးပဖိတဖၣ်စ့ၢ်ကီးလီၤ. အဃိဒီး အလိၣ်စ့ၢ်ကီးဒီးလၢပကဘၣ် ပျဲအဟဲဆူကစၢ်ယ့ၣ်ၡူးခရံာ်, ပျဲဟဲဆူကစၢ်ယ့ၣ်ၡူးခရံာ်ဒ်ပစံးတၢ်သိးန့ၣ်အဃိန့ၣ် ပကဘၣ် ဃ့တၢ်ဆိၣ်ဂ့ၤလၢအဝဲဒၣ်အဂီၢ် ဒ်သိးကဘၣ်ဆိၣ်ဂ့ၤ, အဃိဒီး လၢတၢ်ဂ့ၢ်စ့ၢ်ကီးန့ၣ် လံာ်စီဆှံအပူၤစ့ၢ်ကီးန့ၣ် အဝဲဒၣ်တဲပှၤလီၤ. ဖဲလံာ်တၢ်ကတိၤဒိ အဆၢဖးဒိၣ် 6 အဆၢဖိ 22 တဲဝဲ ပျဲဖိသၣ်တဖၣ်န့ၣ်ဟဲဆူ ဒီးတဲကဒီးဒ်လဲၣ် အဃိန့ၣ် ပကဘၣ်သိၣ်လိဒုးနၢ်ပၢၢ်အီၤ, အဃိန့ၣ် ပကဘၣ်ဆှၢဖိလံၤဖိသၣ်လၢအကျဲအကပူၤတက့ၢ်, ဒီးတုၤအသးပှၢ်ဒီးတဟးဖးလၢၤဘၣ်. အဃိန့ၣ် ဖိသၣ်ဆံးဖိလံၤတဖၣ်န့ၣ် ပမ့ၢ်ဆှၢအီၤလၢကျဲအပၢ်ကျဲအလိၤန့ၣ် အဝဲဒိၣ်ထီၣ်ဒီးတိၢ်န့ၢ်ဝဲဒၣ်. မ့မ့ၢ်ဖိသၣ်တုၤမ့ၢ်အဝဲဒိၣ်ထီၣ်လံန့ၣ် နကဆှၢအီၤန့ၣ်ကီ ဒီးဘၣ်မနုၤအဃိန့ၣ် အဝဲအသးအီၤန့ၣ် အါထီၣ်လံ, အဝဲအတၢ်ဘၣ်သးလီၤ အတၢ်မ့ၢ်တဘၣ်သးန့ၣ် အဝဲအဲၣ်ဒိးပူထီၣ်နၤ ကန့ၣ်မ့ၢ် အဃိဒီး ဖိသၣ်တဖၣ်န့ၣ် ပဆှၢအီၤ ပဘှီအီၤသ့ဒၣ်လၢအဆံးဆံးဖိဒံး, အဃိဒီးလံာ်တၢ်ကတိၤဒိစီၤၡလိၤမိၣ်တဲဝဲဒၣ် ဆှၢဖိလံၤဖိသၣ်လၢအကျဲအကပူၤတက့ၢ်, တုၤအသးပှၢ်ဒီးတဟးဖးဘၣ်အသိးန့ၣ် ပဘၣ်ဆှၢဒုးဒိၣ်ထီၣ်, ဒီးပဆှၢဒုးဒိၣ်ထီၣ်န့ၣ် ပတၢ်ကူၣ်သ့ ပတၢ်နၢ်ပၢၢ်တထီၣ်ဘးဘၣ်. ဘၣ်ဆၣ်သနာ်က့ဒီး စီၤပၤစီၤဒၤဝံး အဝဲဒၣ်တဲဝဲဒၣ်ဒ်လီၤ. ဖဲလံာ်ထါစံးထီၣ်ပတြၢၤ 55 အဆၢဖိ 22 န့ၣ် တဲဝဲဒၣ် ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဟ့ၣ်ဟူးဝးဘၣ်ပှၤတီအလိၤနီတစုဘၣ်. အဃိန့ၣ် ဖိသၣ်ဒ်ပတဲမုၢ်ကွၢ်သိလံ မ့ၢ်တၢ်န့ၢ်သါဟဲလၢယွၤ, မ့ၢ်လၢတၢ်န့ၢ်သါဟဲလၢယွၤအဃိသတးဒီး အဃိန့ၣ် ပကဒုးဒိၣ်ထီၣ်အီၤန့ၣ် အဃိန့ၣ် ပတၢ်ကူၣ်သ့မ့ၢ်ဂ့ၤ ပတၢ်နၢ်ပၢၢ်မ့ၢ်ဂ့ၤ တထီၣ်ဘးဘၣ်. ဘၣ်ဆၣ်သနာ်က့ဒီး ပမ့ၢ်ပာ်ထီၣ်အီၤလၢယွၤအလိၤ ကစၢ်ယွၤန့ၣ် တဟ့ၣ်ဟူးဝးပှၤနီတဘျီဘၣ်. ခီဖျိလၢ ပဖိပလံၤတၢ်န့ၢ်သါလၢပဒိးန့ၢ်အီၤတဖၣ်န့ၣ် ကစၢ်ယွၤဆိၣ်ဂ့ၤအီၤ ခီဖျိလၢ ပအးလီၤလၢကစၢ်ယွၤစုပူၤ, ပအးလီၤကစၢ်ယွၤစုပူၤစံးအသိး ခီဖျိအဝဲအ birthday ချုးန့ၢ်ဘၣ်န့ၣ် အိၣ်ဖျဲၣ်ဆၢဒံးအဃိဒီး ပဘူၣ်ယိာ်န့ၢ်အတၢ် ပဘါယိာ်န့ၢ်အတၢ် ပဆိၣ်ဂ့ၤအီၤ, အဃိန့ၣ်မ့ၢ်ဝဲဒၣ်တၢ်လၢ ပပာ်အီၤလၢကစၢ်ယွၤအမဲာ်ညါဒ်သိး ကစၢ်ယွၤဧၢ, ယဖိမုၣ်အံၤ ယဖိခွါအံၤ အဃိန့ၣ် ယပာ်အီၤလၢနမဲာ်ညါ ဒ်သိးဒီး အဝဲကဘၣ်ဆိၣ်ဂ့ၤစ့ၢ်ကီး လၢအတၢ်အိၣ်မူအပူၤ, အဝဲန့ၣ်မ့ၢ်ဒၣ်တၢ်တမံၤလၢ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ခိၣ်သးဖုၣ်ကိာ်ဖိလီၤ. မ်ယွၤဆိၣ်ဂ့ၤက့ၤဘၣ်ပလံၤမုၣ်ဖိအံၤ လၢအတၢ်အိၣ်မူ တၢ်ဒိၣ်ထီၣ်ဆူညါခဲအံၤန့ၣ်အိၣ် 4 နံၣ်ဖိလီၤ. အဃိဒီး ဆူမဲာ်ညါန့ၣ် ပဘၣ်ထီၣ်ကၠိထီၣ်ကီးလီၤ. အဃိဒီး ကစၢ်ယွၤကဆှၢအီၤ, ကစၢ်ယွၤကသူၣ်ကံၢ်ကယာ်ဘၢအီၤ, ဒ်ဖိသၣ်အဆၢကတီၢ်အကျိၤအကျဲန့ၣ် ကအိၣ်ဒီးတၢ်သူၣ်ဖှံသးညီ တၢ်လိာ်ခိၣ်လိာ်ကွဲ စံာ်တခွ့စံာ်တခွါ ဒ်န့ၣ်အသိးဒိၣ်ထီၣ်ဒီးကမၤလိဘၣ်တၢ်, လၢတၢ်န့ၣ်အဃိန့ၣ် ပပာ်ထီၣ်လၢကစၢ်ယွၤအလိၤလၢ ကစၢ်ယွၤဧၢ, ယဖိမုၣ်အံၤ ယဖိခွါအံၤ အဃိန့ၣ် ကဟုဘံကယာ်ဘၢအီၤ, ဒီးမၤစၢၤအီၤ, ဟ့ၣ်အီၤ သမူခိၣ်ဖး, ဟ့ၣ်အီၤတၢ်သ့ၣ်ညါ လၢအတၢ်ဒိၣ်ထီၣ်အပူၤ, အဃိန့ၣ်မ့ၢ် ပဆိၣ်ဂ့ၤဆိၣ်ဝါအီၤန့ၣ်လီၤ. အဃိဒီးခဲအံၤ ပကဘၢထီၣ်န့ၢ်အမ့ၣ်အူ, မ့ၢ်အတၢ်အူလီၤတံၢ် ဒီးပကဆၢဂ့ၤဆၢဝါလၢ Happy Birthday န့ၣ် ဒီးပကဘါထုကဖၣ်နီၤ.